ဟါလၢအဂ့ၤ တဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ လၢဟ့ၣ်ဂံၢ်ဘါယၤ စံးဘျုးသုအဒိၣ်အါန့ၣ်လီၤ. တၢ်ကစီၣ်တခါအံၤန့ၣ် ယကွၢ်ဒီးလီၤဆီဘၣ်ယၤကဲနီၤ, ပှၤခိၣ်ပှၤနၢ်ဖးဒိၣ်ဖးလံၤဒီး ဘၣ်ပျံၤတၢ်ဖုးတၢ်ညီတမီၢ်ခီၣ်ညါ, ဘၣ်လဲၤဃ့ကညီတၢ်မၤစၢၤလၢပၢၤကီၢ်ကကဟုကယာ်အီၤ ကနၣ်လီၤနံၤက့ၤ, သနာ်က့ကဲထီၣ်သးသ့န့ၣ်လီၤ. တၢ်ကစီၣ်တခါအံၤလၢ ข่าวสดออนไลน์ စံးဝဲဒၣ် အခန ဒီးစူၢ်နဲ ร้อง ผบ.ตร. ให้คุ้มครอง นักปกป้องสิทธิ์ จากกรณีถูกคุกคามและข่มขู่เอาชีวิต หลังออกมาให้ความเห็นปมชายแดนไทยกัมพูชา တဲဝဲဒၣ် တၢ်လၢအခနန့ၣ် မတၤဂၤလဲၣ်န့ၣ် ယကဖးဂုာ်ဒီပုၢ်ဝဲၢ်လၢတၢ်ကစီၣ်ကွဲးဝဲဒၣ်နီၤ, တဲဝဲဒၣ်တၢ်ဂ့ၢ်တၢ်ကျိၤလၢအခန နံၣ်လါဖဲက့ၤ အဝဲမ့ၢ်ဝဲဒၣ်ဘျီၣ်ထီအကရူၢ် အ member တဂၤ, တမ့ၢ်စီၤစီၤလၢ วุฒิสภา ညါနီၤ, ဒီးအမ့ၢ်ဝဲဒၣ် ကမံးတံာ်ဖးဒိၣ်တဂၤလၢကီၢ်ကၠီၣ်တဲၣ်ပူၤလၢအဘၣ်ဃးလၢ ဂ့ၢ်ဝီ ဟီၣ်ခိၣ်ဖိဂ့ၢ်ဝီခွဲးယာ်စ့ၢ်ကီး, ဒီး ပှၤပိာ်ခွါအမံၤလၢ စူၢ်နဲ ဖးစူၣ်တဂၤန့ၣ် မ့ၢ်ဝဲပှၤကူၣ်ဘၣ်ကူၣ်သ့, ဒီး မ့ၢ်ဝဲပှၤကူၣ်ဘၣ်ကူၣ်သ့ လၢအဟဲဝဲဒၣ်လၢ Human Rights Watch တကပၤ, အဝဲဒၣ်ဘၣ်တၢ် ပကတဲဒ်လဲၣ် ဘၣ်တၢ်ကတိၤပျံၤကတိၤဖုးအီၤတုၤဒၣ်လဲာ်ကမၤသံအီၤန့ၣ်လီၤ. ပှၤခံဂၤအံၤ လၢတၢ်ဂ့ၢ်မတၤဒ်လဲၣ်အဃိလဲၣ် ပကလဲၤကွၢ်ကွၢ်တစဲးဖိနီၤ. ဖဲလၢအဝဲဒၣ်ဂဲၤဆၢထၢၣ်ဒီးကတိၤတၢ်ဒီးတြီဆၢဝဲဒၣ်တၢ်မၤအသးသ့ၣ်တဖၣ်, ဘၣ်မတၤဒ်လဲၣ် အံဖျူတဂၤန့ၣ်, အံဖျူစၢၣ်တဂၤန့ၣ် အဝဲဒၣ်နီၣ်ထီၣ်ဝဲကါဒီး အိးထီၣ်ဝဲဒၣ် speaker ဖးဒိၣ်လဲၤဝဲဒၣ်လၢကီၢ်ဆၢလၢ Cambodia န့ၣ်, အိးထီၣ်ဝဲဒၣ် helicopter အကလုၢ်ဒ်သိးဝဲလၢ helicopter န့ၣ် သီၣ်ဝဲတုၤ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 ဒီးအိးထီၣ်ဝဲဒၣ် ကဘီယူၤ F-16 အကလုၢ်, ဒီး မၤဝဲဒ်သိးလၢတၢ်မုၢ်ဃၢ်အကလုၢ်စ့ၢ်ကီးလၢမုၢ်နၤခီန့ၣ် ထီဘိတဘိယူၢ်ဃီအဃိသတးန့ၣ် အဝဲဒၣ်အခန အဝဲဘျီၣ်ထီကရူၢ်တဂၤဒီး ပှၤမၤတၢ်ဘၣ်ဃးလၢဟီၣ်ခိၣ်ဖိဂ့ၢ်ဝီခွဲးယာ် Human Rights Watch န့ၣ် အဝဲတထံၣ်ဃုဝဲဘၣ်, အဝဲဒၣ်ကတိၤဝဲဒၣ်တကြၢးလၢမၤဒ်န့ၣ်ဘၣ် တၢ်မၤဒ်န့ၣ် မ့ၢ်တၢ်မၤဟးဂီၤဝဲဒၣ် ဟီၣ်ခိၣ်ဖိဂ့ၢ်ဝီခွဲးယာ်န့ၣ်လီၤ. တၢ်ဒ်န့ၣ်လီၤ. လၢပှၤအံဖျူတဂၤလဲၤအိးထီၣ်ဝဲဒၣ်တၢ်ကလုၢ်ဒ်န့ၣ်န့ၣ် ခီဖျိဒ်လဲၣ်, အဲၣ်ဒိးနီၣ်စံၣ်က့ၤဝဲဒၣ်ပှၤ Cambodia လၢအဟဲသူၣ်ထီၣ်အဟံၣ်အဃီ အကျိာ်အသဝီအဒဲအတီၢ် ဟဲအိၣ်ဝဲဒၣ်တလၢဃီလၢကီၢ်ကၠီၣ်တဲၣ်ပူၤတကပၤန့ၣ်ဧါနီၤ. ဒီးအဲၣ်ဒိးနီၣ်စံၣ်မၤပျံၤမၤဖုးဝဲဒ်သိးလၢအဝဲသ့ၣ်ကသုးက့ၤအသး ပကတဲမးလၢဆီၣ်သနံးအီၤ, ဆီၣ်သနံးလၢမုၢ်နၤခီမးမး အဃိသတးန့ၣ် ပှၤဘၣ်မူဘၣ်ဒါလၢအမ့ၢ်ဝဲဒၣ် สว တဂၤ ဖုးထီၣ်ဝဲဒၣ် အခန နံၣ်လါဖဲက့ၤ တၢ်ကစီၣ်န့ၣ် ပာ်ဖျါထီၣ်ဝဲ 18 သီတနံၤညါအံၤလီၤ ဖဲနၣ်ရံၣ် 10 ဒီးတုၤမ့ၢ်တၢ်မၤအသးဒ်န့ၣ်န့ၣ် အဝဲထီဒါဝဲဒၣ်ပှၤလၢအလဲၤ နီၣ်စံၣ်ကွံာ်ဝဲဒၣ်ပှၤ Cambodia သ့ၣ်တဖၣ် လၢ အတဘၣ် ပကတဲမး ပမ့ၢ်ကွၢ်လၢဟီၣ်ခိၣ်ဖိဂ့ၢ်ဝီခွဲးယာ်ဒုးတဘၣ်ဘၣ်မ့ၢ်နီၤ, ဒီးကါဖးဒိၣ်ဒီး အ speaker လၢအကလုၢ်ဆူၣ်သ့ၣ်တဖၣ် အိးထီၣ်ဝဲ helicopter အကလုၢ်ဒီးကဘီယူၤလၢအချ့ဒုးတၢ်ကလုၢ် ဒီးလၢတၢ်မုၢ်ဃၢ်အကလုၢ်ဧါ လၢမုၢ်နၤတၢ်ခံးဧါ ဒ်သိးလၢ ပှၤ Cambodia သ့ၣ်တဖၣ်လၢအဟဲဂုာ်ဂီၤန့ၣ် ယိၤအဟီၣ်ခိၣ်လီန့ၣ် ကသုးက့ၤဒၣ်ဝဲအသး ဘၣ်ဆၣ်သနာ်က့ ပှၤလၢအကတိၤတၢ်လၢအမ့ၢ်အခန နံၣ်လါဖဲက့ၤဒီး အတံၤသကိးလၢအမၤတၢ်လၢ Human Rights Watch သ့ၣ်တဖၣ်န့ၣ် အဝဲဘၣ်တၢ်ကတိၤပျံၤကတိၤဖုးအီၤလၢ ပကဟံးဝံနသးသမူလီၤ. နမ့ၢ်ကတိၤတၢ်ဒ်အံၤ အဃိသတးန့ၣ် လၢတၢ်န့ၣ်အဃိန့ၣ် အဝဲအိၣ်ဒီးတၢ်ပျံၤတၢ်ဖုးဒီး လဲၤတၢၣ်ဝဲဒၣ်လၢ พลตำรวจเอก กิตติรัตน์ พันเพชร အဝဲဒၣ်န့ၣ်မ့ၢ်ဝဲပၢၤကီၢ်ခိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤ ဃ့ဝဲဒၣ်တၢ်ဒီသဒၢ ဃ့ဝဲဒၣ်တၢ်အုၣ်ကီၤသးလၢ ယမ်ယသုတဘၣ်နီတမံၤတဂ့ၤ, ပဝဲဒၣ်ခံဂၤအံၤ မ်ပသုတဘၣ်နီတမံၤတဂ့ၤ, ပမ့ၢ်ဘၣ်တမံၤမံၤန့ၣ် မ်ပှၤတၢ်ကဟုကယာ်ပှၤကအိၣ်န့ၣ်တက့ၢ်. ဒီးတကးဒံးဘၣ်န့ၣ် တၢ်ကဟုကယာ်အီၤလၢအကလဲၤကက့ၤန့ၣ် ကဘၣ်အိၣ်ဝဲစ့ၢ်ကီး, ဟ့ၣ်တၢ်ဒိပၢၤကီၢ် ကဘၣ်ဃုဝဲဒၣ်အ bodyguard စ့ၢ်ကီး, အကစၢ် bodyguard န့ၣ်အိၣ်လံ, ပှၤခိၣ်ပှၤနၢ်တမီၢ်အံၤန့ၣ်, ဘၣ်ဆၣ်သနာ်က့ ကဘၣ်န့ၢ်တၢ်အုၣ်ကီၤသးလၢပၢၤကီၢ်ကဘၣ်ထုးထီၣ်နၢလံတီလီၤနၢတစံးအၢ, ပအုၣ်ခီၣ်နသးသမူန့ၣ်လံလီၤ. န့ၣ်မးန့ၣ် အဝဲဒၣ်န့ၣ် အသးကမုာ်မး ပကတဲမး အဝဲဒၣ်ကီၢ်ကၠီၣ်တဲၣ်ပူၤ တၢ်နီၢ်ကီၢ်ဒီး နသ့ၣ်ညါတၢ်လဲၣ် တၢ်ဒုးတၢ်ယၤ တၢ်အ့ၣ်လိာ်ဆိးက့ တၢ်အဲၣ်ထံအဲၣ်ကီၢ်အိၣ်ဝဲဒၣ်လၢပှၤ Cambodia ပူၤ ဒီးတၢ်အဲၣ်ထံအဲၣ်ကီၢ်အိၣ်ဝဲဒၣ်လၢပှၤကီၢ်ကၠီၣ်တဲၣ်ဖိအပူၤ နကဲခိၣ်ကဲနၢ်ဖးထီတဂၤန့ၣ်လဲၣ် ပတဲယၤလဲၣ် အကတိၤတၢ်န့ၣ်ဘၣ်တဘၣ်တၢ်ဆၢကတီၢ်ဘၣ်. မ့ၢ်ဘၣ်တၢ်ဆၢကတီၢ်န့ၣ် ပှၤတကတိၤပျံၤကတိၤဖုးအီၤက့ဘၣ်. ခီဖျိလၢ ဘၣ်ဝဲတၢ်ဆၢကတီၢ်လၢကိၢ်ကိၢ်လူၤလူၤ မ့ၣ်အူကဲၤထီၣ်ခါန့ၣ် အဝဲကလဲၤလူပံၤဝဲဒၣ်, လူဝဲဒၣ်တလူဝဲလၢထံဘၣ်, အဝဲလဲၤလူကဒီးဝဲလၢသိန့ၣ်ဒီး အခီပညီကဲၤဒိၣ်ထီၣ်ဝဲန့ၣ် ကဲထီၣ်ဝဲ အသးသမူအတၢ်လီၤပျံၤလီၤဖုး လၢအဝဲသ့ၣ်ခံဂၤအဂီၢ်န့ၣ်လီၤ. လၢတၢ်န့ၣ်အဃိသတးန့ၣ် အဝဲဘၣ်လဲၤဃ့က့ၤဝဲတၢ်မၤစၢၤလၢပၢၤကီၢ်ခိၣ်ဖးဒိၣ် လၢကီၢ်ကၠီၣ်တဲၣ်ပူၤ ဒ်သိးဝဲဒၣ်လၢ ကဟ့ၣ်အဝဲသ့ၣ်အတၢ်အုၣ်ခီၣ် လၢသးသမူသုတကဲထီၣ်တၢ်လီၤပျံၤလီၤဖုးတၢ်ဟးဂူာ်ဟးဂီၤ လၢပှၤတဖုအံၤအစုပူၤန့ၣ်တက့ၢ်နီၤ. ဒီးတၢ်လၢအဝဲသ့ၣ်တဲဝဲဒၣ်န့ၣ် ပှၤခံဂၤအံၤတဲဝဲဒၣ်န့ၣ် တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်နီၤ တဲဝဲဒၣ်လၢ နလဲၤဂုာ်ဆူၣ်န့ၢ်ပှၤတၢ်ခွဲးတၢ်ယာ် လၢမုၢ်နၤတၢ်ခံးစ့ၢ်ကီး, ဒီးနတၢ်ကလုၢ်ဝဲန့ၣ် မၤတံာ်တာ်ပှၤတၢ်အိၣ်မူ ပှၤတၢ်မံတၢ်ဂဲၤ ဒီးနလဲၤမၤတၢ်အဝဲန့ၣ်လၢ ထံဆၢကီၢ်ဆၢလၢ ထံခံဘ့ၣ်ကီၢ်ခံဘ့ၣ်အိၣ်ဒီးတၢ်ဒုးတၢ်ယၤ, တၢ်ဒ်န့ၣ်လီၤ. ပက့ၤကွၢ်ကဒါဒီးတကပၤဒီး ပှၤလၢအလဲၤမၤတၢ်ဒ်အံၤတဂၤန့ၣ် နဆိကမိၣ်သး အိၣ်အကစၢ်ကလဲၤမၤဝဲ အမၤဝဲကဘူၣ်ဧါ. ကဘၣ်မ့ၢ်ပှၤခိၣ်ဒိၣ်နီၢ်ထီ မ့တမ့ၢ်သုးမုၢ်သံၣ်ဘိသုးခိၣ်ဖးဒိၣ်တဂၤဂၤမၢအီၤလၢကလဲၤမၤဒ်န့ၣ်, အဝဲန့ၣ်မ့ၢ်ဝဲဒၣ်ကၠီၣ်တဲၣ်ကိးဝဲ สงครามจิตวิทยา သးဂ့ၢ်ပီညါတၢ်ဒုး, သးဂ့ၢ်ပီညါတၢ်ဒုး, psychology အတၢ်ဒုးမး, ဒ်သိးလၢပှၤဒူၣ်တၢ်ဟးထီၣ်ဒီး ပမ့ၢ်မၤလၢတၢ်စုဆူၣ်ခီၣ်တကးဒီး အတဘၣ်ကစ့ဘၣ်, ယွၤသုးမုၢ်ဒိၣ်ကဆိကမိၣ်ဝဲဒ်န့ၣ်ဒီး okay ပကသိအကျဲတဘိအံၤလီၤ. ဒီးလဲၤမၤပျံၤမၤဖုးဝဲဒၣ်, ဒီးဘၣ်ကဒီးလၢခိၣ်နၢ်ဖးထီဖးဒိၣ်ခံဂၤအံၤ ကနၣ်ဝဲတၢ်တဘၣ်ဒီးဟဲကတိၤဒီးဝဲဒၣ်, ပကတဲမးလၢ ကဲထီၣ်ဝဲ တၢ်ဘၣ်ဂံာ်ဂူာ်ဒီးသုးမုၢ်ဒိၣ်ဒီးတကမၣ်ဘၣ်. တၢ်အံၤသုးမုၢ်ဒိၣ်တၢ်မၤ တမ့ၢ်ပှၤတဂၤတၢ်မၤဘၣ်. အဃိန့ၣ် ပှၤခိၣ်ပှၤနၢ်ခံဂၤ အဝဲကတိၤတၢ်န့ၣ် အတကွၢ်ထံကွၢ်ဆးဝဲစ့ၢ်ကီးဘၣ်, ဒီးလဲၤကတိၤဆါဝဲဒၣ်တဘျုးမံၤစ့ၢ်ကီးဒီး ကမၤဝဲဒၣ်လၢပှၤကတိၤပျံၤကတိၤဖုးအီၤလၢနသးသမူန့ၣ် ကလီၤမၢ်ကွံာ်လီၤ. အဃိသတးန့ၣ် လၢတၢ်န့ၣ်အဃိသတးန့ၣ် အဝဲအိၣ်ဒီးတၢ်ပျံၤတၢ်ဖုးဒီး ဟဲဃ့က့ၤဝဲဒၣ်တၢ်အုၣ်ကီၤအသးသမူလၢ ပၢၤကီၢ်ခိၣ်ဖးဒိၣ်လၢကီၢ်ကၠီၣ်တဲၣ်အအိၣ်န့ၣ်လီၤ. ကိးညါဒံးလၢကီၢ်ကၠီၣ်တဲၣ်ပူၤ နမၤလၢထံကီၢ်တနီၤနီၤ တဟ့ၣ်တၢ်ဒိဘူးထံးကွံာ်လံာ်ဒ်သိး Cambodia ကီၢ်မ့ၢ်ဂ့ၤ, ဒီးကီၢ်ပယီၤမ့ၢ်ဂ့ၤ, နမ့ၢ်လဲၤ တဘၣ်ပှၤခိၣ်ပှၤနၢ် တဘၣ်သုးမုၢ်သံၣ်ဘိအသးဘၣ်ကဲ နလီၤမၢ်တထံၣ်ဃီပှၤတပျဲနၤဘၣ်. ဘၣ်ဆၣ်ကီၢ်ကၠီၣ်တဲၣ်မ့ၢ်ဝဲဒၣ် democracy လၢအအိၣ်ဒီးလိၣ်ဒီးပာ်အဃိသတးန့ၣ် တၢ်သိၣ်တၢ်သီတၢ်ဘျၢသ့ၣ်တဖၣ် အိၣ်ဝဲဒၣ်ဒီးတၢ်သူတၢ်ပိၤဒံး, အိၣ်ဝဲဒၣ်ဒီး အနီၢ်အသံး အတၢ်မ့ၢ်တၢ်တီအိၣ်ဝဲဒံး, မ့ၢ်အိၣ်တ 100% ဘၣ်ဆၣ်သနာ်က့ အိၣ်ဝဲဒံးန့ၣ်လီၤ. အဃိသတးန့ၣ် ပှၤခံဂၤအံၤ အိၣ်ဝဲဒီးတၢ်ခွဲးတၢ်ယာ်လၢကဟဲဃ့တၢ်ပူၤဖျဲးလၢအသးသမူအဂီၢ်ဒံးန့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်ဒီးတၢ်ပဲာ်ထံနီၤဖးတဒိၣ်တဆံး အိၣ်ဆူၣ်အိၣ်ချ့လဲၤထီၣ်လဲၤထီ, မ်ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, ဃူဃူဆူတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်သုပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.